ဒ့အိၣ်ဖိလံၤခဲလၢာ်လီၤ ပတခးသံဘၣ်. မ့ၢ်တစံးနၤဘၣ် ဟဲခး, ဟဲခးကယၤအီၤ မ့ၢ်လၢကခးသံန့ၣ် လိၣ်ဘၣ်တခးသံနီတစဲးဘၣ် ဟဲခး, သုမ့ၢ်ဟဲခးဒ်ဒီး ပှၤကဘၣ်ခးသုက့လီၤ. အကျဲအိၣ်တၢ်န့ၣ်လီၤ. တံၤဒါနအိၣ်ပှဲၤဒါလဲၣ် အိၣ်အဒါ 10 အဒါ 100, ပကဲအီၣ်ပှၤကညီန့ၣ် ဘၣ်ဆၣ်လၢပှၤတန့ၢ်န့ၢ်သ့ စ့န့ၢ်သ့ ကဲတလ့ၣ်သ့ ပှၤခရံာ်ယၤ, ပှၤကပျံၤမးဗုဒ္ဓဘာသာ ပှၤကတဲယါန့ၣ်မးတအိၣ်န့ၣ် သုဗုဒ္ဓဘာသာက့န့ၣ်, ကိးမုၢ်နံၤ သုဘာသာန့ၣ် သုကစၢ်, သုဘိးကၢ်ဒ့, သုမၤဟးဂီၤ, သုကဲအီၣ်ပှၤကညီတံၤဒါန့ၣ်အိၣ်သုးက့တၢဒီး တၢ်လၢဖုဝဲဘ့ၣ်အါက့ၤအိၣ်အံၤ အိၣ်ဒီးဖုသီခါအါက့ၤပျံၤဝဲဒၣ်သာသနာ အါက့ၤမၤတၢ်ဘူၣ်တၢ်ဘါ ဗုဒ္ဓဘာသာသုး တမ့ၢ်နဲၣ်ဂၤအံၤသုးဘၣ်. သုမၤနဲၣ်ဂၤအံၤန့ၣ်မၤမ့ၢ်ရှ့, သုဂီၤထံသုဂီၤကီၢ်သုဒုးအါန့ၣ်ဒုးမ့ၢ်ရှ့, မၤပာ်သ့လၢတၢ်ဘူၣ်တၢ်ဘါ ဗုဒ္ဓဘာသာ, ဗုဒ္ဓစၢၤသုးမုၢ်ဒိၣ်တဂ့ၤ. ပှၤမိၣ်သးအိၣ်ဒၣ်ဝဲအိၣ်ဖုသီဟီၣ်ကဝီၤလီၤ တမ့ၢ်အိၣ်သုဟီၣ်ကဝီၤဘၣ်. အိၣ်လၢကစၢၢ်ခိၣ်ကစၢၢ်ပၢၤလၢ် ကစၢၢ်ဒီသ့ၣ်အီၤထံးဝီထံး မုၢ်နုာ်မုၢ်ထီၣ်ကလံၤထံးကလံၤစိး, ဖဲဖၠၢလ့ခိၣ်ဖၠၢလ့ခီၣ်ထံးကစၢၢ်ဒီအိၣ်အါန့ၣ်တဲရ့ၣ် ကရင်ပြည်နယ်ဒီဘ့ၣ်အံၤနီၣ်ဂံၢ်မ့ၢ်အိၣ်န့ၣ် အိၣ်လၢတဃု, ပတဲဝံၤဒ်န့ၣ် သုတဲလၢသုတၢ်ပၢန့ၣ် သုတအါက့ၤအိၣ်က့ၤ သုအိၣ်လူတဃၣ်ကျါ ဃုသုတဘၣ်, တဲာ်ပွဲမ့ၢ်ဘၣ် တၢ်မ့ၢ်ကဲထီၣ်သး တမ့ၢ်သုအါက့ၤကးကွဲးဒၣ်, သုကဒုးအီၣ်ကမျၢၢ်ဃုသးတပူၤမးတအိၣ် ကမျၢၢ်ဘၣ်ဒိအီၣ်သုလဲၤလဲၤလၢသုဃိန့ၣ် ကမျၢၢ်ဘၣ်ဒိခးလၢာ်လံ. သုအီထံသုအီကီၢ်သုဒုးအနံၣ်ပီပှဲၤအံၤ သ့ၣ်ညါလၢာ်လံ တနံၣ်ဘၣ်, အဃၣ် 1000 န့ၣ် သုဒုးပယီၤတနံၣ်ဘၣ် ခိးကွၢ်, တဘျီမးတနံၣ်ဘၣ် သုဘၣ်သံဂီၤတဂၤဂၤတဂၤဂၤလၢသ့ၣ်အီထံး သုသီၣ်ခိးမးတအိၣ်ဘၣ်. တၢ်န့ၣ်လီၤ. တၢ်အံၣ်လီၤတၢ်ဆိးက့ တၢ်ဒုးတၢ်ယၤ လၢသီခါမံၤယူကၠိလံ တဘျဲဘၣ်သုဒံး, လီၤလၢသီကၠးအံၤပီၣ်လီၤမုၢ်ကၠိ သုမိၢ်ကတၢၢ်သးဒံး ကတၢၢ်အီၤ, မၤအီၤ, မိၢ်စ့ခိးသးစ့ခိးအီၤ, သံခးတကဲလၢၤဘၣ်. သီခါနာ်က့သးအိၣ်က့ၤ, မၤန့ၢ်သုဂီၤလၢလဲၣ်နၤဒ်အခုၣ်ကဘၣ်ကညီခဲလၢာ်ခဲဆ့ဒ်အီၤနကနၢ်ပၢၢ်လိာ်သး, အဲၣ်သုကွံသုခံဂၤယၤခီန့ၣ်, တဘၢဘၢန့ၣ် သုထံၣ်လိာ်သးလၢတဂ့ၤတဝါ, သုထံၣ်လိာ်သးလၢပျံၤ, သုပှၤကညီက့က့, ကီၢ်ထံကီၢ်ကီၢ်, ကဒုးကီၢ်ပယီၤန့ၣ်တဲရ့ၣ်, ဖဲသုကရင်ပြည်နယ်ဖးဝ့ၢ်တဝ့ၢ် ဒုးမ့ၢ်နံၤန့ၣ်ဘၣ်လံ ယၤသုအိၣ်လီၤသုသ့ၣ်ညါန့ၣ် နယၤလံနယၤ ငါတၢ်ယဲတၢ်မၤ, ကီၢ်ပယီၤဒီဘ့ၣ်ပယီၤအိၣ်လီၤဖုလဲၣ်ဖုလဲၣ်လဲၤခးသု သုခးမးတဘူၣ် သုကတၢၢ်သုထံနီၢ်ခိၣ်အဘီတဒူၣ်အံၤ သုကတၢၢ်သုထံနီၢ်ခိၣ်အဘီတဒူၣ်အံၤ, သုကဲအီၣ်ပှၤကညီအံၤ, သုတၢ်ထံၣ်ကယၤအံၤလၢ်, ဘၣ်လံ, သုတၢ်ထံၣ်ယၤအံၤဘၣ်လံ ပီနသုတသ့ဘၣ်, တဲတတီလီၤ, တပီနီတယဲၢ်လၢၤဘၣ်, ပီတသ့ဘၣ်. ဖုဖးဒိၣ် သီခီတီအိၣ်ဒံးခါန့ၣ် တ့ဃိၣ်သူၣ်ဖၠးတ့တူာ်တ့ကျဲ သးတနံၣ်ဂၤ ဆီအူလၢ်သရၣ် စံးထံးပထိ ပရိယၣ်ပဒံဘၣ်ပဒံဝဲဒၣ် သာသနာသုံးမျိုးမၤဝဲဒၣ် တကးဘၣ်ပံန့ၣ် ပကညီဒီကလုာ်ခဲလၢာ်အံၤ ဘၣ်ဃးလၢ KNU ကရၢကရိကလီၤပှာ်အဃိန့ၣ် အဝဲတမ့ၢ်ဒူလီၤပှာ်သးဘၣ် ဒူဖျါထီၣ်ဝဲဒၣ်လၢ ခိၣ်ဘီဘီ ပကညီစၢၤသုးမုၢ်ဒိၣ် ဖိဒၣ်စၢၤ ခိၣ်ဘီဘီတဒူၣ်အံၤ ဖဲခိၣ်ဘီကဲထီၣ်သးအံၤန့ၣ် အဃိၣ်ကဲထီၣ်ဖၠးကဲထီၣ်ကျဲကဲထီၣ် ဖုအီတီၣ်ခီလဲသးန့ၣ် သးတမူမၤခုၣ်မၤကဘၣ်ခဲလၢာ် ကရင်ပြည်နယ်တဘ့ၣ်အံၤခုၣ်လီၤလၢာ်လံန့ၣ် သုတဲဒ်လၢသီခီတီတဂ့ၤဘၣ်, သုတဲဒ်လၢသီခီတီတဂ့ၤဘၣ်. ကိးမုၢ်နံၤ က့ယူတယါတၢ်ဘျုးတၢ်ဖှိၣ် သုကဲကီၢ်သူလ့ၤ KNU နံၣ်ပီပှဲၤအံၤ သုသမၢအိၣ်တီၢ်မတၤလဲၣ်. ကျဲကဲထီၣ်တဘိ ဃိၣ်ကဲထီၣ်တဆူး, ထံကီၢ်ကခုၣ်လီၤကကပၤ, သုသမၢအိၣ် အိၣ်လၢမၤလီၤပှာ်တိၤပှဲၤဘိ မၤလီၤပှာ်ကျဲပှဲၤဘိ, ဒူတဝါကမျၢၢ်သံလၢသုဃိန့ၣ် ဘၣ်စံၣ်ဘၣ်ဟး ပြံမုၢ်ပြံပြါ, စ့ၣ်ပျ့ဒိၣ်အသဲ, ပှၤဘုၣ်အီၤတုၤပၢၢ်လၢယိၤကီၢ်ဘဲကျိး, သုခးပယီၤ သုခးပဒိၣ် သုခးသုးမီၤစိရိၤ, သုဘၣ်စံၣ်အိၣ်လူယိၤကီၢ်ဘဲကျိး သုအီၣ်ဒိၣ်အသဲ, ဝံၤသုမၤနၢၤနၢၤကမျၢၢ်တဒူၣ်အံၤ, ကိးမုၢ်နံၤ သုမ့ၢ်တဲလၢဖုဖးဒိၣ်ခီတီတဂ့ၤဘၣ်န့ၣ် သမၢအိၣ်တီၢ်လၢအဂ့ၤအဂ့ၤခဲလၢာ်လီၤ. သုကီၢ်သူလ့ၤအံၤ သမၢအိၣ်တီၢ်မတၤဒ်တမံၤလဲၣ်, သမၢအိၣ်တီၢ်အဂ့ၤတအိၣ်နီတမံၤဘၣ်, တၢ်ဟးဂီၤလဲၤလဲၤလီၤ. သီခီတီမၤတစဲးအိၣ်လီၤ. ကၢ်လၢသီကၢ်အံၤဘီၣ်လီၤမုၢ်အံၤ ကကမၤန့ၢ်သုလၢကဲထီၣ်ဖးဆါခဲလၢာ်လီၤ. တၢ်အံၤတူၢ်တကဲလၢၤဘၣ်. အံၤဖုဖးဒိၣ်ခီတီတအိၣ်လၢၤဘၣ်န့ၣ် ဖုကၠးဆးအိၣ်တီၢ်ဖီၣ်လီၤဝဲဒၣ်ဖုဖးဒိၣ်ခီတီလီၤ တ့အိၣ်သူၣ်ပၠး တ့တိၤတ့ကျဲ သးတနံၣ်ဂၤဆီအိၣ် မၤတၢ်ဘူၣ်တၢ်ဘါအိၣ်ဘှံးအိၣ်သါတချုး လၢဖုဖးဒိၣ်မၤဘၣ်တၢ် ဖုကၠးဆးမၤတၢ်တကျိၤ ဖုကၠးအံၤဘီၣ်လီၤမုၢ်မၤတၢ်တကျိၤဂၤကျိၤဂၤကျိၤ ခိၣ်ဘီမ့ၢ်တအိၣ်ဘၣ်န့ၣ် သုကလဲၤမၤလီၤပှၤဃီတီဝံၤန့ၣ် ယသ့ၣ်ညါ, ပာ်သ့ၣ်လၢဃီတီဝံၤန့ၣ် လိပှၤသုတဘၣ်မၤၡိးနီတစဲးဘၣ်. မ့ၢ်သ့ၣ်ညါလၢသုလဲၤနီၢ်ဆဲးဃီတီဝံၤန့ၣ် သီဃီတီမၤန့ၢ်ကိးညါဒံး ယကမၤရၤဒိၣ်န့ၢ်သီဃီတီဒံး. မ့ၢ်မိၣ်မၤသးန့ၣ် အိၣ်ယံာ်အိၣ်မီၢ်ၡိး မၤကဃါယံာ်ဝံၤလီၤၡိး, တၢ်အံၤသံခါတၢ်အါလံ ခွံးလိာ်သးအါလံ, တူၢ်တကဲလၢၤဘၣ်. ဒ်တဲသးဒ်အံၤန့ၣ် ဒ်တဲသးအံၤန့ၣ် ယံာ်လီၤ သးအံၤတဂ့ၤလၢၤဘၣ်. သုကဲထီၣ်တရဲတခါအိၣ်လၢမံၤလၢ်ပှၤကျါ သုပျုၢ်လၢာ်လံ သုပျုၢ်လၢာ်လံ. မ့ၢ်ဃိအီၤဃိအီၤယၤ သုတဲနၤ မီၤဆံၣ်သူတဂၤတဂ့ၤဘၣ်. ဃိလီၤဃိသး သုထီၣ်တၢ်အိၣ်ဖှိၣ်န့ၣ်ယၤ သုတဲနၤမီၤဆံၣ်သူတဂၤတဂ့ၤဘၣ်. သုအီၣ်မီၤဆံၣ်သူတၢ်အီၣ်လဲလဲလီၤ မီၤဆံၣ်သူတအီၣ်သုတၢ်အီၣ်နီတဂၤဘၣ်. သ့ၣ်ညါလီၤသုသး. သုမ့ၢ်ထီၣ်တၢ်အိၣ်ဖှိၣ် သုမ့ၢ်တဲယၤန့ၣ် မီၤဆံၣ်သူတဂ့ၤဘၣ် လဲလဲလီၤ. မီၤဆံၣ်သူန့ၣ်တအီၣ်သုတၢ်အီၣ်ဘၣ် သုအီၣ်မီၤဆံၣ်သူတၢ်အီၣ်လဲလဲလီၤ. မီၤဆံၣ်သူထိးပာ်သုခဲလၢာ်ခဲဆ့ ဒီးအီၣ်ဒီးအီ ဒီးကူဒီးကၤ ဒီးထူဒီးစ့ ဒီးကျိသ့ၣ်နၤ ခဲလၢာ်ခဲဆ့ ဒ်အီၤကဘၣ်အီၣ်ဖိးဆဲပဲစူၣ်ပဲဆါတကး ဘၣ်န့ၣ် သုအီၣ်ယူၤတံၤအီၣ်သးဒီးအီၣ်ဝ့ၢ်အီၣ်ပျဲၤလီၤ အီၣ်ယုၢ်လီၤ အီၣ်သံအီၣ်တမူ အီၣ်သံသိတကးဘၣ် သုကူၣ်သံဘၣ်န့ၣ် ပှၤကရၢကရိ တဘၢဘၢန့ၣ် က့ယူတယါ သုမ့ၢ်သံန့ၣ်ယၤ သုကဲထီၣ်ပှၤတဃာ်ဒီဒူၣ်သံသ့ဒီးအံၤ, သုအီၣ်ပှၤတၢ်အီၣ် သုကူၣ်သံပှၤကၢ် သုအီၣ်ပှၤတၢ်အီၣ် သုသ့ၣ်ညါပှၤက့ယူဘၣ် အခိၣ်တမျိုး အပျဲၢ်တမျိုး အခိၣ်နၢ်ဒုန့ၣ်အိၣ်သကိးလိာ်သး မုာ်မုာ်ယုၢ်ယုၢ်ဖိဖိ ရိဃူဃူဖိဖိ ဂ့ၤလံတဘၣ်ကိးဘၣ်ကၢ်ကၢ်နံၤ အီၣ်ပှၤတၢ်အီၣ်လီၤ ပတဲအပဖိလံၤခ့ပှၤကိးဂၤဒဲးမး ဒ်သိးဖိသ့ၣ်လံၤသ့ၣ်ဧၢ, ပနီၢ်ဒိၣ်ကဲကဲဖီၣ်သး စုလံခုၣ်လံကဘၣ်လံ မုာ်လံယုၢ်လံ, တၢ်အံၤလီၤဆီက့ၤအိၣ်တဂ့ၤ, အနီၢ်ဒိၣ်အီၣ်လီၤနီၢ်ဒိၣ်ကစုဒု, အဖီလာ်အီၣ်လီၤအဖီလာ်အိၣ်ကစုဒု, လၢနဘၣ်တူၢ်သံအသး နဘၣ်ဒိအီၣ်ဒိအီ နဘၣ်မၤတဂၤအံၤ တၢ်တမ့ၢ်ဘၣ်မၤတဂၤတကပၤ, ဘၣ်ထံၣ်ဘၣ်တိလၢကမျၢၢ်တကပၤ လၢထံကီၢ်တကပၤ လၢကရၢကရိတကပၤ လၢဖှဲးကံကျါတကပၤ, ခဲလၢာ်ခဲလၢာ်, တၢ်ခဲလၢာ်မၤဆံၣ်သူမၤကဘၣ်လၢက့ၤဝဲလဲၣ်. ကူမ့ၢ်န့ၣ် မၤဆံၣ်သူတမၤသ့ဘၣ် သီဃီတီၢ်တမၤသ့ဘၣ် ပှၤကမၤသံလၢယၤအံၤ, ယတဲသံရှဲရှဲလီၤ. တၢ်လၢနသူၣ်ဂ့ၤအါလီၤနဃၣ်ကိးလီၤ, သံခါတၢ်အံၤအါလံ, ဘျဲလံ, တိၢ်နီၣ်န့ၢ်ကိးဂၤဒဲး, ပှၤပျုၢ်သ့ၣ်အိၣ်လၢတဃာ်ကျါ, မၤကၠိတၢ်ဒ်သိးတရဲတခါ ဒ်သိးထွံၣ်ထီၣ်, အိၣ်ယူၤလၢတဃာ်ကျါလီၤ. အဘျုးတအိၣ်နီတမံၤဘၣ် နံၣ်ပှၢ်ပှဲၤတယၤဘၣ်လံ, ပှၤအီၣ်တမုာ်လၢၤဘၣ်, ပီနာ်က့ ကဲထီၣ်တၢ်ဟးလဲအီၣ်တၢ်ဂ့ၤတအိၣ်ဘၣ်. သုယၤသူဒုၣ်ဒါအတရံးမ့ၢ်အိၣ် သုမ့ၢ်မိၣ်အသးထံမိၣ်အသးကီၢ်န့ၣ် ဒုးလၢပယီၤန့ၣ် မၤလၢသုယၤသူန့ၣ် မၤလၢပကျါတဂ့ၤ. တိၢ်နီၣ်န့ၢ်တုၤပလၢသုသံ သုကရၢကရိအဖှဲးကံန့ၣ် အံၤန့ၣ် သုထီၣ်တၢ်အိၣ်ဖှိၣ်ကရၢကရိအဖှဲးကံအခိၣ်နၢ် သုအိၣ်သကိး သုတဲဝဲဒၣ်လၢသီဃီတီၢ်န့ၣ် မၤလီၤပှၢ်က့ၤနယူၤဖှဲးကံ, သုသးတမုာ်ဘၣ်. သုကက့ၤမၤလီၤပှၢ်ဝဲဒၣ်ဃီတီၢ် က့ၤမၤလီၤပှၢ်မၠဲၣ်ကံဧိၤ. တၢ်လၢသီဃီတီၢ်န့ၣ် တမၤလီၤပှၢ်က့ၤနယူၤဖှဲးကံဘၣ်. က့ၤနယူၤဖှဲးကံန့ၣ် တလိၣ်လၢ DKBA ကဲအီၤဘၣ်. ကလီၤပှၢ်လီၤတီၢ်လီၤ. သုခးပယီၤတနၢၤလၢၤဘၣ် တၢ်ပယီၤထီၣ်တရံးဝးလၢာ်လံ. ကူမ့ၢ်န့ၣ် ဒ်အံၤန့ၣ် ကရၢကရိအဖှဲးကံ က့ၤနယူၤတဟါမးဘၣ်န့ၣ် ဖုဃီတီၢ်သးကညီၤအဃိန့ၣ် ဒုးကဲအီၤန့ၢ်သုဘိရၣ်စၢၤသုးမုၢ်ဒိၣ် အံၤန့ၣ် ဖုဃီတီၢ်တအိၣ်လၢလီၢ်ခံန့ၣ် ကျဲန့ၢ်ပှၤပၠးကိးဂၤ, တိၤန့ၢ်ပှၤပၠးကိးဂၤ, သမၢအူတီၢ်လၢအဂ့ၤလၢအဂ့ၤလၢအဂ့ၤ, သီဃီတီၢ်သီဖးဒိၣ်တပၤန့ၣ် မၤတၢ်ဂ့ၤတဘၢဘၢအံၤ သုထံၣ်အီၤလၢတဂ့ၤတဂ့ၤ, တကးဘၣ်အပျ့ၤန့ၣ် ပှၤဒိအီၤဒိအီသုခဲလၢာ်, ခိၣ်အဘီတဒိအီၤသုဘၣ်န့ၣ် တလိၣ်တဲနီတမံၤဘၣ်. တၢ်လၢကီၢ်ဆၢသ့ၣ် BGF ဒုန့ၣ် ဟဲဒုသုနကျိၣ်နစ့ ဒီးထူဒီးစ့ လၢနကါ လၢနပဲဆူပဲဆါတကးဘၣ် လၢနကျိဘိသ့ၣ်နၤ, သုအီၣ်ပှၤတၢ်အီၣ် တဘၢဘၢန့ၣ် သုအါက့ၤခးပၠးနပှၤကစၢ်, သုနံၣ် ပှၤဟဲဒုသုနကျိ သုက့ၤခးသံပှၤကစၢ်, ပှၤဟဲဒုသုနစ့ သုအီၣ်လီၤပှၤတၢ်ပိာ်ပိာ်, သုက့ၤမၤဟးဂီၤသုက့ၤခး ကီၢ်ဆၢသ့ၣ် BGF နာ်က့ ဘၣ်တူၢ်ဘၣ်ကီၤတၢ်အါလံ, ခဲလၢာ်ခဲလၢာ်, ကိးမုၢ်နံၤပီနသုတသ့နီတဂၤလၢၤဘၣ်. သုတဲလၢ BGF တဂ့ၤဘၣ်, BGF ဒုးအီၣ်ဒုးအီသုတဘၢဘၢန့ၣ် နကျိၣ်နစ့ နထူနစ့ လၢနကျိသ့ၣ်နၤ တၢ်အီၣ်တၢ်အီထူစ့ ပှၤထိးပာ်သု သုအီၣ်ယုၢ်တံၢ်အီၣ်သးဒီးအီၣ်ပျဲၤလီၤ. တၢ်လၢတရီးနါထံန့ၣ် အီၣ်လီၤနၤ နဒိၣ်အီၣ်မ့ၤဘီမ့ၤဂီၤမ့ၤဝါ, နထူဖးသးမီၤန့ၣ် အဝဲဘျါလီၤ သုဒူၣ်အံၤန့ၣ် အရၤဒိၣ်န့ၢ်တရီးနါထံအီၣ်ဒံး, သုသ့ၣ်ညါတၢ်ဘျုးတၢ်ဖှိၣ်နီတစဲးဘၣ်. သုထီၣ်တၢ်အိၣ်ဖှိၣ်န့ၣ် သုက့ၤမၤလီၤပှၢ်ဃီတီၢ်, တၢ်ကလုၢ်န့ၣ် သုဆှၢအံၤ ယဆှၢကဒါန့ၢ်သုန့ၣ် ဆှၢန့ၢ်အီၤသုသးကိးဂၤဒဲး, တပျံၤသုနီတဂၤဘၣ်. မ့ၢ်ပာ်သဲးလၢဖုဖးဒိၣ်မၤဘၣ်လဲၣ်ငိၣ်လဲၣ်ယၤန့ၣ် သုတဘၣ်က့ၤနိးရှဲးနီတယဲၢ်ဘၣ်ဃီတၢ်ဝဲန့ၣ်, ခိၣ်အဘီအံၤ ကလီၤပှာ်သုတဘၣ်ဆိကမိၣ်ဘၣ်. မ့ၢ်ပာ်သဲးလၢဃီတၢ်ဝဲသုမ့ၢ်မၤဆိမၤဘၣ်ဒိမၤလီၤပှာ်ဒ် အဝဲအံၤ တတူၢ်သုနီတယဲၢ်ဘၣ်. တဲသုရှဲရှဲလီၤ, ပျးပျးလီၤ. ဖုဃီတီၢ်မၤန့ၢ်ကိးညါဒံး ယကမၤရၤဒိၣ်န့ၢ်ဖုဃီတီၢ်ဒံး, ဖုဃီတီၢ်မၤတပူ ယကမၤပူ 10 ဒံး. တိၢ်နီၣ်န့ၢ်ခဲလၢာ်သုကရၢကရိ သုအီၣ်ထီၣ်တၢ်အိၣ်ဖှိၣ်ဃိအီၣ်ဃိအီၣ်နၤ, သီဃီတီၢ်တပၢ်တဂ့ၤ, ဃိအီၣ်ဃိအီၣ်နၤ, သီဃီတီၢ်ပၢ်တဂ့ၤ, သီဃီတီၢ်တအိၣ်လၢၤဘၣ်. အံၤသီဃီတီၢ်အကိးကါ သံကတၢၢ်ထီၣ်လံ, သီကၠးအံၤဘီၣ်ဒီးမူ, သုကါတထံၣ်, သုထံၣ်ဘၣ်ဒီးအမိၢ်ဖး, တဲဃုာ်သုတၢ်န့ၣ်လီၤ. တၢ်လၢကီၢ်သူလ့ၤန့ၣ် တဘၣ်သိၣ်ဘၣ်, တဘၣ်သီဘၣ်, တဘၣ်ဟ့ၣ်တၢ်ကလုၢ်ဘၣ်, တဘၣ်ဟ့ၣ်လီၤအမံၤဘၣ်. ပအိၣ်လၢကီၢ်သူလ့ၤကဒုတသ့ဘၣ်, ပသးလၢကီၢ်သူလ့ၤအနးဒ့တသ့ဘၣ်. ကီၢ်သူလ့ၤအီၤတဒူၣ်အီၤပမ့ၢ်ဘၣ်, ပမၤဒီးပအီလီၤ, ပကစၢ်တီလီၤ ပကစၢ်အိၣ်လီၤ. အဝဲပစံၣ်ဘၣ်ပအိၣ်ဒူဒူလီၤ. ကီၢ်သူလ့ၤန့ၣ် အိၣ်ကံၣ်အိၣ်ကံၣ်အိၣ်ကံၣ်ဒံး, မ့ၢ်တစံးနၤဘၣ် အိၣ်ဖဲအံၤလီၤ, အိၣ်ဖဲကစၢ်တၢ်လီၢ်လီၤ ဟးက့ၤ, နံၤ, လၢကီၢ်သူလ့ၤကဒုနအိၣ်တသ့ဘၣ်, ကီၢ်သူလ့ၤအဖီလာ်နအိၣ်တသ့ဘၣ်, နကသးလၢကီၢ်သူလ့ၤနးဒ့အီၤ သးတသ့ဘၣ်, ကီၢ်သူလ့ၤတဒိၣ်အနးမ့ၢ်ဘၣ်. နဃုသးလၢာ်တဘိမး ကီၢ်သူလ့ၤတဒိၣ်အနးဘၣ် ပျဲကီၢ်သူလ့ၤအိၣ်လၢတဃာ်ကျါ တၢ်ကဲထီၣ်သးကီၢ်သူလ့ၤကကးကွဲးနၤဒ်လဲၣ်. နဟီၣ်ကဝီၤနတဲလၢသုးက့တၢနပၢဂၤနီၤ, နပၢနပၢ, နဆ့ၣ်နီၤတဘူၣ်, နဘၣ်စံၣ်အိၣ်လၢပှၤမုၢ်ပှၢ်ဒီးဖီလာ် လၢသ့ၣ်အီၤထံးဝၣ်အီၤထံး ဒ်အီၤထိၣ်ကံၣ်ဆီကံၣ် ဒ်အီၤထိၣ်ကံၣ်ကသ့ၣ်ကံၣ်ကဆီကံၣ်, မုၢ်နၤမုၢ်ဆါနဘၣ်အိၣ်ကံၣ်အိၣ်ကံၣ်အိၣ်ကံၣ် အိၣ်ဒူဒူမး မ့ၢ်နတၢ်လီၢ်နတၢ်ကျဲ နမ့ၢ်ပၢ နမ့ၢ်ဟီၣ်ကဝီၤ, နမ့ၢ်နၢၤတၢ် ကမျၢၢ်အိၣ်လၢသုကဒုကသ့ဧါ. ကမျၢၢ်န့ၣ်တဲရ့ၣ်, သုကဒုန့ၣ် ကအိၣ်န့ၣ်တဲရ့ၣ်, သုတဘၣ်ဟ့ၣ်အနး, ဟ့ၣ်တၢ်ကလုၢ်, ဒ်အီၤကစီၤပၤဟ့ၣ်လီၤတၢ်ကလုၢ် နဘၣ်ဆိကမိၣ်ဘၣ်. တဘျီမးသုကဒုတအိၣ်ဘၣ်, အိၣ်နၤအိၣ်တသ့ဘၣ်, တဲပျးလီၤ. သံခးအံၤအါလံ သံခးတကဲလၢၤဘၣ်. မ့ၢ်တက့ၤနၤဘၣ်န့ၣ် အါက့ၤခးအီၤ, သုမ့ၢ်အါက့ၤခးန့ၣ် ခးယ့ၢ်လီၤ, သုမ့ၢ်တခးဘၣ်တခးဘၣ်. ကျိခိၣ်မ့ၢ်လိၤလၢ အိၣ်တမံၤန့ၣ် ယၤသူလဲလဲလီၤ, မ့ၢ်တလိၤဘၣ်န့ၣ် တမ့ၢ်ယၤသူနီတဂၤဘၣ်. ကျိခိၣ်မ့ၢ်လိၤလၢယၤသူလဲလဲလီၤ. ကဲအီၤပကညီန့ၣ် ပဘၣ်အဲၣ်အီၤသးကိးဂၤဒဲးန့ၣ် ဘၣ်ဃုလိာ်သးလၢယၤသူမးမး. လၢပယီၤတဒူၣ်အံၤ သုဃုယၤသူနဃုလၢကတၢၢ်လၢကတၢၢ်သု သုခိၣ်သုနၢ်အီၤန့ၣ် လဲၤလီၤလၢဝ့ၢ်တကူၣ်န့ၣ် ဖီၣ်သးစုန့ၣ် ပဒိၣ်တွဲလိာ်သးစု မၤတၢ်ခုတၢ်ကဘၣ် သုကဲန့ၢ်ပှၤပျဲၢ်ပှၤဘီၣ်ပှၤဖိပှၤလံၤခ့ပှၤလၢတၢ်ဖီလာ်သုခးလဲၤလၢ်လၢသုခိၣ်သုနၢ်အီၤန့ၣ် ဖီၣ်သးစုန့ၣ်ပဒိၣ် နထံရ့ၣ်ကီၢ်သဲးမၤတၢ်ခုတၢ်ကဘၣ်လဲၤလၢ် ဖိတမျိုးဖီလာ်တမျိုးခၢၣ်သးတမျိုး ပှၤကမျၢၢ်ပကလူပျၢ်က့ၤသုဒ်လဲၣ်, ကၠီၣ်သးမ့ၢ်ထံ ကၠီၣ်သးမ့ၢ်ထံ လူပျၢ်သုတသ့ဘၣ်.